ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး, ဒီပုၢ်ဒီဝဲၢ်သ့ၣ် အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါ, တၢ်ကစီၣ်တခါန့ၣ် ဒ်ဆိကမိၣ်တပူၤကဒီး အဝဲဒၣ်အမဲရကၤကီၢ်ခိၣ်ဒီး Ukraine ကီၢ်ခိၣ်အတၢ်ဂ့ၢ်တၢ်ကျိၤဘၣ်. တၢ်ကစီၣ်တခါန့ၣ် ဟံးန့ၢ်ဝဲဒၣ်လၢ TNN World အတၢ်ကစီၣ် အဝဲကွဲးလီၤဝဲဒၣ်အခိၣ်တီကကအံၤ, တဲဝဲဒၣ်လၢ ผู้นำยุโรปส่งกำลังใจให้เซเลนสกี้ล้นหลาม หลังปะทะเดือดกับทรัมป์ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ Europe အကီၢ်သ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် Zelensky ဖဲ Zelensky ကတိၤဂ့ၢ်လိာ်ဝဲဒၣ်တၢ်ဒီးကီၢ်ခိၣ် Donald Trump ဝံၤအလီၢ်ခံန့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 1 3 2025, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, အဃိသတးဒီးန့ၣ်ဒီး ယဆိကမိၣ်သးဒ်သိးလၢယတဲ ဖဲတၢ်ဂီၤမူဖဲအပူၤကွံာ်တခါန့ၣ်လီၤ. Zelensky ဒီး ယဆိကမိၣ်သးလၢအဝဲကဘၣ်ရ့ကဒါကဒီးလၢ Europe တကပၤအါထီၣ်တစဲး. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါကကအံၤ, တဲဝဲဒၣ်လၢ Europe အကီၢ်သ့ၣ်တဖၣ်န့ၣ် ကတိၤဟ့ၣ်ဂံၢ်ဟ့ၣ်ဘါဝဲဒၣ် Volodymyr Zelensky Ukraine အကီၢ်ခိၣ် ဖဲအဝဲတၢ်ထံၣ်လီၤဝဲဒၣ်အသးဒီး Donald Trump ဝံၤအလီၢ်ခံ ဒီးလၢတၢ်ကစီၣ်ပူၤန့ၣ်ဒီး ပထံၣ်ဘၣ်လီၤတဲဝဲဒၣ် ခံကပၤလၢာ် အမဲရကၤဒီး Ukraine န့ၣ်ဒီး ပှၤကတိၤဂ့ၢ်လိာ်တၢ်ဆူၣ်မး ဒီးတၢ်ကတိၤသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး တၢ်ဂ့ၢ်လိာ်တဘျီညါဒီး ကဲထီၣ်ဝဲဒၣ်သးဖဲ Ukraine အကီၢ်ခိၣ်လဲၤအိၣ်သကိးဝဲဒၣ် အမဲရကၤအကီၢ်ခိၣ်အဆၢကတီၢ်ခါန့ၣ်လီၤ. ကဲ ပကလဲၤကွၢ်ကွၢ် Europe အထံကီၢ်သ့ၣ်တဖၣ်န့ၣ် ကီၢ်ဖဲလဲၣ်တဘ့ၣ်လဲၣ် လၢအဝဲဒၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် Zelensky တိခိၣ်တဂၤန့ၣ် ကီၢ်ခိၣ် Emmanuel Macron လၢ France အကီၢ် အဝဲကွဲးဝဲဒၣ်လၢယိၤကျိာ်တဲဝဲဒၣ် ผู้รุกรานคือรัสเซีย และผู้ที่ถูกโจมตีคือยูเครน တဲဝဲဒၣ် ပှၤနုာ်လီၤမၤနၢၤအီၣ်ဃီၣ်တၢ် မ့ၢ်ဝဲဒၣ် Russia ဒီးပှၤလၢဘၣ်တၢ်မၤနၢၤအီၤတဘျီညါအံၤ မ့ၢ်ဝဲဒၣ် Ukraine เรามีสิทธิ์ที่จะช่วยเหลือยูเครนและคว่ำบาตรรัสเซียเหมือนที่ 3 ปีที่แล้ว တဲဝဲဒၣ် ပအိၣ်ဒီးတၢ်ခွဲးတၢ်ယာ်လၢပကဘၣ်ဆီၣ်ထွဲ Ukraine ဒီးပကဘၣ် boycott Russia ဒ်အပူၤကွံာ် 3 နံၣ်အသိး တဲဝဲဒၣ် ပကမၤဒ်န့ၣ်ဆူမဲာ်ညါ ပဘၣ်စံးဘျုးဘၣ်ပှၤလၢအမၤစၢၤ Ukraine ကိးနီၢ်ဂၤဒဲး စးထီၣ်လၢအခီၣ်ထံးတုၤလၢမုၢ်မဆါတနံၤညါအံၤန့ၣ်လီၤ. အဝဲန့ၣ် Emmanuel Macron လၢ ပြင်သစ် France အကီၢ်ခိၣ်န့ၣ်လီၤ. ဆူမဲာ်ညါတဂၤ အအံၤတဂၤအံၤန့ၣ် England အကီၢ်ခိၣ် Keir Starmer အဝဲတဲဝဲဒၣ်ကကအံၤ เรายังคงสนับสนุนยูเครนอย่างแน่วแน่ တဲဝဲဒၣ် ပကဆီၣ်ထွဲဒံးဒၣ် Ukraine ကျၢၤမုဆူ และเรากำลังมีบทบาทในการค้นหาเส้นทางสู่สันติภาพที่ยั่งยืนอย่างแท้จริง ခဲခါအံၤတဲဝဲဒၣ် ပကဟးဃုသကိးကျဲ ဒ်အမ့ၢ်ဝဲဒၣ်တၢ်မုာ်တၢ်ခုၣ်လၢအမ့ၢ်အတီ โดยอ้างอิงจากอธิปไตยและความมั่นคงของยูเครนเป็นหลัก တၢ်ဃုဝဲဒၣ်တၢ်မုာ်တၢ်ခုၣ်အမ့ၢ်အတီတဘျီညါအံၤန့ၣ် ဒိးသန့ၤထီၣ်သးလၢ Ukraine အကီၢ် ဟီၣ်ခိၣ်ဟီၣ်ဒံးသ့ၣ်တဖၣ်န့ၣ်လီၤ. အခီပညီန့ၣ်ဒီးတဲဝဲဒၣ်လၢ တၢ်မ့ၢ်တၢ်တီကကဲထီၣ်အဂီၢ်န့ၣ် တဘၣ်မ့ၢ်တၢ်မ့ၢ်တၢ်တီလၢဘၣ်တူၢ်လၢာ်ဟီၣ်ခိၣ်ဟီၣ်ဒံး ကဘၣ်လီၤလၢပှၤဂၤအစုပူၤဘၣ်. အဝဲန့ၣ် Keir Starmer တဲယၤန့ၣ်ဘျီဒုတယာ်ဘၣ်လီၤ. အခီပညီန့ၣ်ဒီး တၢ်ပတုာ်တၢ်ခးအစဲးအနီၢ်န့ၣ် တဘၣ်မ့ၢ်လၢပကဘၣ်တူၢ်လၢာ်ဟီၣ်ခိၣ်ဟီၣ်ဒံး ပကဘၣ်ဟ့ၣ်လီၤကွံာ် Russia အဃိ တၢ်မုာ်တၢ်ခုၣ်ကကဲထီၣ်ဒ်န့ၣ်တမ့ၢ်ဘၣ်. ဆူမဲာ်ညါတဂၤကဒီး Kaja Kallas အအံၤတဂၤအံၤန့ၣ် ကဲဝဲဒၣ် Europe ပှၤဘၣ်မူဘၣ်ဒါပတီၢ်ဖးထီတဂၤ ကွဲးဝဲဒၣ်ဖုၣ်ဖုၣ်ကိာ်ဖိလၢယိၤကျိာ် တဲဝဲ ชัดเจนว่าโลกเสรีต้องการผู้นำคนใหม่ ขอให้เซเลนสกี้เข้มแข็งเข้าไว้ တဲဝဲဒၣ်လၢလီၤတံၢ်လီၤ ထံကီၢ်သဘျ့ပလိၣ်ဘၣ်လၢပှၤခိၣ်ပှၤနၢ်လၢအသီ အဃိသတးဒီးန့ၣ် တဲဝဲဒၣ် Zelensky ဧၢ strong ပာ်ဆူၣ်နသးတက့ၢ်. အဝဲန့ၣ် Kaja Kallas Europe ပှၤဘၣ်မူဘၣ်ဒါဖးဒိၣ်တဂၤ ဝံၤဘျီဆူမဲာ်ညါတဂၤကဒီး တၢ်တဂၤအံၤန့ၣ် အံၣ်တလံၤအကီၢ်ခိၣ် Giorgia Meloni အဝဲတဲဝဲဒၣ်ကကအံၤလၢယိၤကျိာ် พันธมิตรหลักของทรัมป์ในยุโรปเสนอให้จัดการประชุมสุดยอดระหว่างสหรัฐและประเทศยุโรป เพื่อหารือเกี่ยวกับสงครามในยูเครน ซึ่งการกระทำของทรัมป์จะทำให้เกิดการแบ่งแยก และชาติตะวันตกจะอ่อนแอลง အဝဲတဲဝဲဒၣ် Europe အထံအကီၢ်လၢအဒီသူၣ်လိာ်သးဒီးအမဲရကၤန့ၣ် အသုဝဲသ့ၣ်တဖၣ်န့ၣ် တဲဝဲဒၣ် ဃ့ထီၣ်ဝဲဒၣ်လၢအမဲရကၤ ဒီးယူရိးန့ၣ် ကမၤဝဲဒၣ်တၢ်အိၣ်ဖှိၣ်ဘၣ်ဃးဒီး Ukraine ကီၢ်တၢ်ဂ့ၢ်ကီတဘျီညါအံၤလီၤ. ဘၣ်ဆၣ်သနာ်က့ တဲဝဲဒၣ် Trump အတၢ်ပာ်ဖျါတဘျီညါအံၤန့ၣ် ဒုးခွဲဖးဝဲဒၣ်ယူရိးဒီးအမဲရကၤန့ၣ်လီၤ. အဝဲန့ၣ်ဒုးမ့ၢ်ဝဲဒၣ် Italy အကီၢ်ခိၣ် Giorgia Meloni အတၢ်ကတိၤန့ၣ်လီၤ. ဆူမဲာ်ညါတဂၤကဒီး အအံၤတဂၤအံၤပှၤအမံၤဘူးကလီၤဂာ် Donald Trump ဂီၢ် ကဲဝဲဒၣ် Poland အကီၢ်ခိၣ် အမံၤလၢ Donald Tusk တၢ်တဂၤအံၤန့ၣ် ကွဲးဝဲဒၣ်လၢယိၤကျိာ်ဖုၣ်ဖုၣ်ကိာ်ဖိ ถึงเซเลนสกี้ ถึงเพื่อนชาวยูเครน คุณไม่ได้โดดเดี่ยว ဆူ Zelensky ဆူပှၤ Ukraine ထံဖိကီၢ်ဖိသ့ၣ်တဖၣ် သုတအိၣ်သယုၢ်သညိထဲတဂၤဘၣ်. အခီပညီန့ၣ်ဒုး အဲၣ်ဒိးတဲဝဲဒၣ်လၢ ပအိၣ်လၢသုကပၤလီၤ. အဝဲန့ၣ် Poland အကီၢ်ခိၣ် ဝံၤဘျီန့ၣ် ဆူမဲာ်ညါတဂၤ Germany အထံဂုၤကီၢ်ဂၤဝဲၤကျိၤခိၣ် အဝဲအမံၤဝဲဒၣ်လၢ Annalena Baerbock အဝဲတဲဝဲဒၣ်လၢယိၤကျိာ်ကကးအံၤ ยูเครนจะไม่โดดเดี่ยว เยอรมนีและพันธมิตรในยุโรปจะยืนหยัดเคียงข้างยูเครน เพื่อต่อต้านการรุกรานของรัสเซีย တဲဝဲဒၣ် Ukraine န့ၣ် နတအိၣ်သယုၢ်သညိဘၣ်, ပဝဲဒၣ် Germany ဒီးပတမူသကိးလၢယူရိးကီၢ်သ့ၣ်တဖၣ် ပကအိၣ်ဆၢထၢၣ်ဃုာ်ဒီးနၤ လၢတၢ်တြီဆၢသကိးဝဲ Russia ยูเครนสามารถมองหาการสนับสนุนอย่างแน่วแน่ได้จากเยอรมนีและยุโรป Ukraine နကဟးဃုတၢ်ဆီၣ်ထွဲမၤစၢၤနၤ န့ၣ်လီၤတံၢ်လီၤဆဲးလၢ Germany ဒီးလၢယူရိးတကပၤ, ဒ်သိးဒီးနကဒီသဒၢနထံနကီၢ် တၢ်မုာ်တၢ်ခုၣ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် Germany အထံဂုၤကီၢ်ဂၤဝဲၤကျိၤခိၣ် Annalena Baerbock အတၢ်ကတိၤန့ၣ်လီၤ. ဝံၤဘျီန့ၣ် ဆူမဲာ်ညါတဂၤကဒီး တၢ်တဂၤအံၤ Spain အကီၢ်ခိၣ် Pedro Sanchez အဝဲစံးဝဲဒၣ်ကကးအံၤ ยูเครน สเปนยืนข้างคุณ တဲဝဲဒၣ် Ukraine န့ၣ် Spain အိၣ်လၢနကပၤလီၤ. အဝဲန့ၣ် Spain အကီၢ်ခိၣ် Pedro Sanchez ဆူမဲာ်ညါတဂၤ တၢ်တဂၤအံၤန့ၣ် အဝဲဒၣ် Moldova အ president အဝဲမံၤဝဲဒၣ်လၢ Maia Sandu အဝဲကွဲးဝဲဒၣ်လၢယိၤကျိာ်တဲဝဲဒၣ် ความจริงง่ายๆ คือรัสเซียบุกรุกยูเครน รัสเซียคือผู้รุกราน ยูเครนปกป้องเสรีภาพของตนเอง และเราจะอยู่ข้างยูเครน တဲဝဲဒၣ်ညီညီကီၢ်ဖိလီၤ. Russia မ့ၢ်ပှၤနုာ်လီၤမၤလ့ၤတုၤလ့ၤတီၤကွံာ် Ukraine အဃိသတးဒီးန့ၣ် Russia မ့ၢ်ပှၤမၤနၢၤအီၣ်ဃီၣ်တၢ်လီၤ. အဃိသတးန့ၣ် ခဲခါအံၤ Ukraine န့ၣ် မၤဝဲဒၣ်တၢ်ဒီသဒၢလီၤအနီၢ်ကစၢ်ဒၣ်ဝဲအထံအကီၢ် ဒ်သိးဒီးကအိၣ်သဘျ့သုတဘၣ်တၢ်မၤနၢၤအီၤတဂ့ၤအဂီၢ်. အဃိသတးန့ၣ် Moldova ပဝဲဒၣ် ပကဆၢထၢၣ်လၢ Ukraine ကပၤန့ၣ်လီၤ. အဝဲန့ၣ် Maia Sandu Moldova အကီၢ်ခိၣ်န့ၣ်လီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် Lithuania အကီၢ်ခိၣ် အမံၤလၢ Gitanas Nausėda အဝဲကွဲးဝဲဒၣ်ဖုၣ်ဖုၣ်ကိာ်ဖိ Ukraine คุณไม่ได้เดินอย่างโดดเดี่ยว You never walk alone တဲဝဲဒၣ်လၢ Ukraine န့ၣ် နတဟးထဲတဂၤဘၣ်. အခီပညီန့ၣ် ပဝဲဒၣ် Lithuania အကီၢ် ပဟးဃုာ်ဒီးနၤ ပအိၣ်ဃုာ်ဒီးနၤန့ၣ်လီၤ. ဆူမဲာ်ညါတဂၤကဒီး Estonia အထံဂုၤကီၢ်ဂၤဝဲၤကျိၤ အမံၤဝဲဒၣ်လၢ Margus Tsahkna အဝဲတဲဝဲဒၣ်ထီတစဲးဖိ တဲဝဲဒၣ်တၢ်ကီတၢ်ခဲ อุปสรรคเดียวต่อสันติภาพคือการตัดสินใจของเผด็จการรัสเซีย วลาดิเมียร์ ปูติน ที่จะดำเนินการรุกรานต่อไป အတဲဝဲဒၣ်အဝဲအံၤန့ၣ် လၢနကမၤတၢ်မုာ်တၢ်ခုၣ်အဂီၢ်န့ၣ် တၢ်ကီတၢ်ခဲအဒိၣ်ကတၢၢ်မ့ၢ် Russia အကီၢ်ခိၣ် Putin တဂၤအံၤလီၤ. လၢအဝဲဒၣ်တပတုာ်တၢ်မၤနၢၤအီၣ်ဃီၣ် Ukraine ဘၣ်. အဃိသတးဒီးန့ၣ် တဲဝဲဒၣ် ခီဖျိလၢအဝဲတပတုာ်တၢ်မၤနၢၤအီၣ်ဃီၣ်ဘၣ်န့ၣ် နလဲၤကတိၤတၢ်မုာ်တၢ်ခုၣ်ကဲထီၣ်အသးတသ့ဘၣ်. ဒီးအဝဲတဲဝဲဒၣ် หากยูเครนหยุดต่อสู้ จะไม่มียูเครน တဲဝဲဒၣ် Ukraine မ့ၢ်ပတုာ်ကွံာ်တၢ်ဒီသဒၢလီၤနီၢ်ကစၢ်သးန့ၣ် Ukraine အကီၢ်ကလီၤမၢ်ကွံာ်လီၤ. အဃိသတးန့ၣ် Estonia ยังสนับสนุนยูเครนอย่างไม่สั่นคลอน ပဝဲဒၣ် Estonia ပဆီၣ်ထွဲ Ukraine ဂၢၢ်ဂၢၢ်ကျၢၤကျၢၤ တကဒံကဒါဘၣ်. ถึงเวลาแล้วที่ยุโรปจะก้าวไปอีกขั้น အဆၢကတီၢ်ဘၣ်လံ လၢပဝဲဒၣ် Europe အကီၢ်သ့ၣ်တဖၣ် ပကဘၣ်ထွဲထီၣ်ခီၣ်ခါဆူညါ เราไม่จำเป็นต้องรอให้สิ่งอื่นเกิดขึ้น ยุโรปมีทรัพยากรเพียงพอเพื่อให้ยูเครนสามารถต่อสู้ไปได้ ပတလိၣ်အိၣ်ခိးတၢ်နီတမံၤဘၣ်. အခီပညီတလိၣ်အိၣ်ခိးတၢ်ဖံးစၢၤမၤစၢၤလၢပှၤဂုၤပှၤဂၤဘၣ်. ပဝဲဒၣ်ပ Europe ထံကီၢ်အံၤန့ၣ် ပအိၣ်ဒီးတၢ်ပီးတၢ်လီသ့ၣ်တဖၣ် လၢပကမၤစၢၤ Ukraine ဒ်သိးဒီးကဒုးဒီးတြီဆၢဝဲဒၣ် Russia န့ၣ်လီၤ. ဝံၤဘျီန့ၣ် တဲဝဲဒၣ် อย่างไรก็ตาม ผู้นำยุโรปส่วนใหญ่จะให้กำลังใจเซเลนสกี တမံၤဂ့ၤတလၢ်ဂ့ၤ တၢ်ကစီၣ်န့ၣ်ကွဲးက့ၤဝဲဒၣ် တဲဝဲ Europe ထံကီၢ်သ့ၣ်တဖၣ်အါဒၣ်တၢ်တက့ၢ် မ့ၢ်ပှၤလၢဟ့ၣ်ဂံၢ်ဟ့ၣ်ဘါဝဲဒၣ် Zelenskyy လီၤ. ဘၣ်ဆၣ်သနာ်က့ နီၢ်ကီၢ်ခိၣ်အိၣ်တဂၤ အဝဲပာ်ဖျါထီၣ်အသးလိၤလိၤစ့ၢ်ကီးလီၤ. Hungary အကီၢ်ခိၣ် Viktor Orban အဝဲထံၣ်ဃုာ်ဝဲဒၣ်ဒီး Donald Trump အဝဲတဲဝဲဒၣ်ကကးအံၤလၢယိၤကျိာ် คนเข้มแข็งสร้างสันติภาพ คนอ่อนแอสร้างสงคราม တဲဝဲဒၣ်ပှၤလၢအဂံၢ်ဆူၣ် ကသူၣ်ထီၣ်ဝဲဒၣ်တၢ်မုာ်တၢ်ခုၣ်, ပှၤလၢအဂံၢ်စၢ်သ့ၣ်တဖၣ်န့ၣ် သူၣ်ထီၣ်ဝဲဒၣ်တၢ်ဒုးလီၤ. วันนี้ประธานาธิบดีทรัมป์ยืนหยัดอย่างกล้าหาญเพื่อสันติภาพ တနံၤညါအံၤ တဲဝဲဒၣ် ကီၢ်ခိၣ် Trump န့ၣ် ဆၢထၢၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤ လၢတၢ်မုာ်တၢ်ခုၣ်အဂီၢ် แม้ว่ามันจะยากสำหรับหลายๆ คน ขอบคุณท่านประธานาธิบดี မ့မ့ၢ်တၢ်ကီလၢပှၤအါဒံအါဂၤအဂီၢ်ဘၣ်ဆၣ်နာ်က့ဒီး ပစံးဘျုးဘၣ်ကီၢ်ခိၣ် Donald Trump န့ၣ်လီၤ. အဝဲအံၤန့ၣ် Viktor Orban Hungary အကီၢ်ခိၣ် အံၤတဂၤန့ၣ် အဝဲအတၢ်ထံၣ်လွဲၤဝဲဒၣ်တပၤဃီဒီး Donald Trump န့ၣ်လီၤ. ဘၣ်ဆၣ်အတၢ်ကတိၤတထံၣ်န့ၣ်ဒုး တဲဝဲဒၣ်လၢ คนเข้มแข็งสร้างสันติภาพ ပှၤလၢအဂံၢ်ဆူၣ်သူၣ်ထီၣ်တၢ်မုာ်တၢ်ခုၣ်, ပှၤလၢအဂံၢ်စၢ်သူၣ်ထီၣ်တၢ်ဒုး, တၢ်တခါန့ၣ်ဒုး ယဆိကမိၣ်သးတမ့ၢ်ဘၣ်ကါ, နဂံၢ်ဆူၣ်ဒီး နလဲၤသူၣ်ထီၣ်တၢ်မုာ်တၢ်ခုၣ်ဒ်လဲၣ်, နဟးမၤနၢၤအီၣ်ဃီၣ်တၢ်ဒီး, ပှၤလၢအဂံၢ်စၢ်သူၣ်ထီၣ်တၢ်ဒုးတဲဝဲဒၣ်, ဒီးပှၤလၢအဂံၢ်စၢ်သူၣ်ထီၣ်တၢ်ဒုးဒ်လဲၣ်, နဘၣ်ဒီဒီတဒၢလီၤနကစၢ်သးဒီး နမ့ၢ်တဒီတဒၢဘၣ်ဒီး Russia ယူတံၢ်လီၤနကီၢ်လီၤမးလၢာ်လံ. ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးက့ၤဝဲဒၣ် ဆူမဲာ်ညါ တကဲး တဲဝဲဒၣ်လၢမ့မ့ၢ်လၢ Canada အကီၢ်ခိၣ် Justin Trudeau န့ၣ် အဝဲဒၣ်မ့ၢ်စ့ၢ်ကီးဝဲဒၣ်ပှၤတဂၤ လၢကတိၤဂ့ၢ်လိာ်ဘၣ်တၢ်ဒီး Trump လၢအပူၤကွံာ်စ့ၢ်ကီး, တဘျီညါအံၤ Justin Trudeau Canada အကီၢ်ခိၣ် ပာ်ဖျါထီၣ်ဝဲဒၣ်အတၢ်ဆီၣ်ထွဲ Ukraine ဖျါဖျါစ့ၢ်ကီး, အဝဲတဲဝဲဒၣ်ကကးအံၤ รัสเซียรุกรานยูเครนอย่างผิดกฎหมายและยุติธรรม ไม่ยุติธรรม တဲဝဲဒၣ်လၢ Russia နုာ်လီၤ အီၣ်ကတူၢ်အီၣ်ကလီၤကွံာ် Ukraine အဝဲအံၤ မ့ၢ်တၢ်ကမၣ်တၢ်သိၣ်တၢ်သီဒီးတတီတလိၤဘၣ်. เป็นเวลา 3 ปีแล้วที่ชาวยูเครนได้ต่อสู้ด้วยความกล้าหาญและยืดหยุ่น တၢ်ဆၢကတီၢ် 3 နံၣ်လံ တဲဝဲဒၣ်လၢပှၤ Ukraine ဖိသ့ၣ်တဖၣ်န့ၣ် တြီဆၢဒီသဒၢလီၤနီၢ်ကစၢ်သး เพื่อประชาธิปไตย เสรีภาพ และอธิปไตยของพวกเขา လၢအနီၢ်ကစၢ်ဒၣ်ဝဲတၢ်သဘျ့ ဒီးအထံအကီၢ် นี่เป็นการต่อสู้ที่สำคัญสำหรับพวกเขาทุกคน အဝဲအံၤ မ့ၢ်တၢ်တြီဆၢ မ့ၢ်တၢ်ဒုးလၢအတီအလိၤ လၢအရ့ဒိၣ်ကတၢၢ်လၢအသုဝဲသ့ၣ်တဖၣ်အဂီၢ်န့ၣ်လီၤ. အကတၢၢ် Canada จะยังคงยืนหยัดเคียงข้างยูเครน ပဝဲဒၣ် Canada ကီး ပကအိၣ်တပာ်ဃီဒီး Ukraine และชาวยูเครนในการบรรลุข้อตกลงสันติภาพที่ยุติธรรมและยั่งยืน ပကမၤတုၤလၢ Ukraine အကီၢ်ကအိၣ်ဒီးတၢ်မုာ်တၢ်ခုၣ် တၢ်ပတုာ်ကွံာ်တၢ်ခးလၢအဂၢၢ်အကျၢၤတစုန့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢတၢ်ပတုာ်တၢ်ခး လၢကဘၣ်ကဲထီၣ်အံၤန့ၣ် ကဘၣ်မ့ၢ်တၢ်ပတုာ်တၢ်ခးလၢ တဘၣ်တူၢ်လၢာ်တူၢ်ဆါဟီၣ်ခိၣ်ဟီၣ်ဒံး နီတက့ၢ်နီတလဲၤမးဘၣ်န့ၣ်လီၤ. ကဘၣ်မ့ၢ်တၢ်ပတုာ်တၢ်ခးလၢအဂၢၢ်အကျၢၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Europe အကီၢ်ခိၣ်ကီၢ်နၢ်သ့ၣ်တဖၣ် အတၢ်ပာ်ဖျါန့ၣ်လီၤ. အနီၢ်ကီၢ်န့ၣ်ဒ်ယဆိကမိၣ်သးလၢ ပှၤလၢအထံၣ်ဃုာ်ဒီး Trump န့ၣ်ဒုး တမ့ၢ်ထဲ Hungary Viktor Orban တဂၤဘၣ်. ယဆိကမိၣ်သးအိၣ်ဒံးတဂၤ Belarus အကီၢ်ခိၣ်သနာ်က့ တၢ်တဂၤန့ၣ်သနာ်က့တၢ်အဲၣ်ဘၣ်အဝဲ Putin လဲၣ်ကအိၣ်ဒီး အဃိသတးတၢ်တဂၤန့ၣ်ဒုး တပာ်ဖျါထီၣ်အတၢ်ထံၣ်ဘၣ်. ယဆိကမိၣ်သးတပာ်ဖျါဘၣ်နာ်က့ဒုး ပသ့ၣ်ညါအဝဲဒၣ် အတၢ်အိၣ်သးန့ၣ်လီၤ. ကဲ အဝဲအံၤန့ၣ်ဒီးမ့ၢ်ဝဲဒၣ် Europe အကီၢ်သ့ၣ်တဖၣ် လၢအဝဲဟ့ၣ်ဂံၢ်ဟ့ၣ်ဘါဝဲဒၣ် Zelensky ဖဲ Zelensky လဲၤထံၣ်လိာ်သးဒီး ကီၢ်ခိၣ် Donald Trump ဝံၤအလီၢ်ခံန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.